ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ် 6 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. တနံၤအံၤကတဲဘၣ်တၢ်ကစီၣ်တၢတထံၣ်န့ၣ် မ့ၢ်လၢသုးက့လွံၢ်နီၤ ဖဲ မီတီၤငဲၤနီၤ သဝီန့ၣ်နီၤ ကဘီယူၤ ဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ် သူဝဲဒၣ် 81 မမ နီၤ. မ့ၢ်ဝဲဒၣ်လၢ KTLA အိၣ်ဝဲတၢ်လီၢ်တၢ်ကျဲမနီၤ. မ့ၢ်ဝဲဒၣ် KTLA သုးပာ်ဖှိၣ်ကိးစဲညံစံးဝဲနီၤ. သုးက့တၢန့ၣ် တၢ်နီၤခးဝဲဒၣ် သ့ၣ်စယၤ ရဲစခန်း ဒီး drone ဒီးကျိဖးဒိၣ်ဒီးဒုးကဲထီၣ်နီၤ. သးပူၤဒီးမ့ၢ်လၢကိးဂၤလီၢ်ကဝီၤနီၤ ရှဲပျီဝဲတၢ်လီၢ်အခါသ့န့ၣ်ဒီး ဝဲဒုၣ်ဒါသုးမီၤစိရိၤ အကျိန့ၣ် အိၣ်ဝဲဒၣ် 631 ခိၣ်နီၤ. ဒီး AA သ့ၣ်တဖၣ်ထီၣ်သ့န့ၢ်ဒုၣ်ဒါသုးမီၤစိရိၤစခန်းနီၤ တဖၣ်မၤဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီသ့ၣ်တဖၣ်န့ၣ်လီၤနီၤ. ပှၤနီၤ တၢ်ကူအီၤနီၤ တဲဒၣ်သီၣ်တရှဲနီၤ ကလဲၣ်နီၤ သီၣ်ဘှံးဘှါကၠီနီၤ. တဲဝဲဒၣ် ဖဲကီၢ်ကၠီၣ်တဲၣ်အဆၢနီၤ, ကီၢ်ကၠီၣ်တဲၣ်အဆၢန့ၣ် အိၣ်ဝဲဒၣ်သဝီန့ၣ် ကိးဝဲလၢ မီတီၤငဲၤသဝီနီၤ. ဒုၣ်ဒါသုးမီၤစိရိၤအကဘီယူၤဒုးသုးမုၢ်လၢ M2 နီၤ, အဝဲဒၣ် helicopter ဟဲထီၣ်ခးလီၤဝဲဒၣ်ဒီးနီၤ, သူဝဲဒၣ်လၢ 81 အဝဲဒၣ်မမနီၤ. အဝဲဒၣ်ဒုၣ်ဒါသုးမီၤစိရိၤန့ၣ် ခးလီၤတၢ် အဝဲဒၣ်ဟဲခးတၢ်န့ၣ် မ့ၣ်ပိၢ်ဖးဒိၣ်လၢနၤတအိၣ်လၢၤဘၣ်နီၤ, သူဝဲလၢ 60 မမ လၢ 81 မမနီၤ. အိၣ်ဝဲဒၣ်ဂ့ၤန့ၣ် မ့ၢ်ဝဲဒၣ်လၢ ကလံၤထံးနီၤ, ကလံၤထံးသိၣ်မှံၤသုးပာ်ဖှိၣ်သၢဖုမ့ၢ်လၢ SBA နီၤ, အသုးကျိၤမ့ၢ်လၢ KTLA သုးပာ်ဖှိၣ်အသုးကျိၤ, ပှၤဘၣ်မူဘၣ်ဒါတဂၤ မံၤလၢကိးစဲညံစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ဟဲခးလီၤလၢကျိဖးဒိၣ်န့ၣ်လီၤနီၤ, တမ့ၢ်ခးလီၤလၢအဝဲဒၣ်ဟုစဲးလးဘၣ်မနီၤ. တၢ်ကွၢ်လၢအလီၢ်အကျဲန့ၣ် တခးလီၤန့ၣ် မ့မ့ၢ်စဲးလးန့ၣ် အပူၤကဘၣ် အပူၤဟိဘၣ်ပြံမနီၤ. အန့ၣ်ခးလီၤတၢ်န့ၣ် အဝဲဒၣ်လီၤပှဲၢ်လီၤပီၤ ဒီးအဝဲဒၣ်ပှၤထံၣ်ဝဲဒၣ်လၢ အဝဲဒၣ်ကျိဆၣ်န့ၣ် 81 မမ အကျိဘ့ၣ်အိၣ်မနီၤ, ပှၤထံၣ်ဒီးပှၤသ့န့ၢ်ဝဲန့ၣ် အဝဲသ့ၣ်တဂၤ ပှၤဘၣ်မူဘၣ်ဒါတဂၤဃီဝဲန့ၣ် အဝဲဒၣ်စံးဝဲဒၣ်န့ၣ်လီၤနီၤ. ဖဲမုၢ်ဃ့ၢ်လီၤဆၢကတီၢ်န့ၣ် ဟဲနုာ်လီၤခးဝဲဒၣ် တၢ်ဒီးသူဝဲဒၣ် 81 မမ ကျိဖးဒိၣ်ချံသ့ၣ်တဖၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်အံၤနီၤ, ဟဲနုာ်လီၤခးဒၣ်ဖဲတနီသရံၣ်ကီၢ်ဒိၣ်ဖဲ မီတီၤငဲၤ သဝီကီးထံဖံးထိခါန့ၣ် မီတီၤ မီတီၤနီၤ, ဖဲ ကိးသယ့ကျဲမုၢ်ဖးဒိၣ်ခိၣ်နီၤ, ဖဲအဝဲဒၣ် ပဝဲဒၣ်သုးပာ်ဖှိၣ် သိၣ်မှံၤသုးပာ်ဖှိၣ်သၢဖုအိၣ်ဆီလီၤသးတၢ်လီၢ်ဖဲ အဝဲဒၣ် လီၢ်ကဝီၤမနီၤ, ပာ်လီၤဝဲဒၣ်တၢ်သမံသမိးတြဲၤတၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဟဲခးလီၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲထိခါသဝီဒီး မီတီၤငဲၤသဝီနီၤ, ဒီးဖဲသဲဖြူသဝီသ့ၣ်တဖၣ်န့ၣ်နီၤ, ပဝဲဒၣ်ပၢၢ်ဆၢဖိကရူၢ်ကရၢသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ဒိၣ်စိဝဲလီၢ်ကဝီၤမနီၤ, အဝဲပၢပြးဝဲလီၢ်ကဝီၤကန့ၣ်အဃိန့ၣ် လၢအပူၤကွံာ်နံၣ်လါ July ဆၢကတီၢ်နာ်က့န့ၣ် ဖဲဆီနီပီၣ်နီၤ သဲဖြူသဝီန့ၣ် တၢ်ဒုးကဲထီၣ်ဝဲဒၣ်တအိၣ်နီတဘျီဘၣ်နီၤ, တအိၣ်ဝဲနီတဘျီဘၣ်ဂ့ၤန့ၣ် အဝဲဒၣ် ပှၤကတိၤတၢ်ပၢမ့ၢ်ဝဲဒၣ်ကိးစဲညံစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤခဲအံၤန့ၣ် အါတက့ၢ်သူဒီးဝဲလၢဝဲဒၣ်ကဘီယူၤနီၤ လၢကလံၤတၢ်ဒုးနီၤ, အိၣ်ဝဲဒၣ်ဂ့ၤန့ၣ် ဖဲပဝဲဒၣ်ကလံၤထံး အဝဲဒၣ်သိၣ်မှံၤသုးပာ်ဖှိၣ်သၢဖုလၢ SBA နီၤ အသုးကျိၤသ့ၣ်တဖၣ်န့ၣ်နီၤ, တၢ်ဘၣ်ဒိဘၣ်ထံးခီဒုးတအိၣ်စ့ၢ်ကီးဘၣ်နီၤ, တၢ်မ့ၢ်ကဘီယူၤဟဲခးလီၤတၢ်န့ၣ် ဘၣ်ဝဲဒၣ်ဒဲး ဒီးကမျၢၢ်ဖိအကါတခိၣ်နီၤ, ဘၣ်ကါတခိၣ်မ့ၢ်ကါမဲာ်ကလၤတၢ်မဲာ်ညါန့ၣ် တၢ်တဲဖးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အကဘီယူၤဒုးသုးသ့ၣ်တဖၣ်ဟဲသူဝဲဒၣ်လၢတနီသရံၣ်ကီၢ်ဒိၣ်ခဲအံၤန့ၣ် ဖဲတနွံတၢ်ကိးပူၤန့ၣ် ဟဲခးလီၤတၢ်ဖဲ ပဝဲဒၣ် KTLA အိၣ်ဒၣ်ဟီၣ်လီၢ်ကဝီၤမနီၤ, လွံၢ်ဘျီလံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲလူၤခးဝဲထဲ KTLA အိၣ်တၢ်လီၢ်လၢ်, ပှၤလၢအအိၣ်တၢ်လီၢ်န့ၣ် လူၤခးဝဲခဲအံၤတၢ်ကစီၣ်ပာ်ဖျါန့ၣ် ခီဖျိ KTLA န့ၣ် အသုးပာ်ဖှိၣ်မနီၤ, သိၣ်မှံၤသုးပာ်ဖှိၣ်သၢဖုယၤဝဲတၢ်န့ၣ် SBA နီၤ, SBA ခီန့ၣ် အခီပညီ တၢ်ကတိၤထီလၢကလီၤဝါကျိာ်တကွဲးဒံး မ့ၢ်ကွဲးဒီး ယကဖးဝဲဒၣ် ကွဲးလၢလၢ တောင်ဘက်ညီနောင်တပ်ပေါင်းစု မခီပညီဝဲဒၣ်သုးပာ်ဖှိၣ်နီၤ, အဝဲသ့ၣ်သၢဖု ပၣ်ဃုာ်ဝဲဒၣ် KTLA ဒီခိၣ်ရိၣ်မဲမနီၤ, မ့ၢ်ဝဲလၢသုးက့လွံၢ်လီၢ်ကဝီၤတၢ်ကစီၣ်န့ၣ်လီၤနီၤ. ဒီးယကစးတဲလၢသုးက့တၢနီၤ, သုးက့တၢန့ၣ် တၢ်ဒုးကစီၣ်အိၣ်တဘိက့ၤ ဖဲသ့ၣ်စယါဝ့ၢ်နီၤ, ဒုၣ်ဒါသုးမီၤစိရိၤ ရဲစခန်း တၢ်တီၢ်တီၤန့ၣ် ပှၤလဲၤခးဒီး drone နီၤ, ခးဒီးကျိဖးဒိၣ်ယ့ၤ, ဒီးတၢ်ဒုးန့ၣ်ကဲထီၣ်ဝဲဖဲ သ့ၣ်စယါဝ့ၢ် ကၠီၣ်ပိာ်ကွ့ၢ်န့ၣ်ဒီး အဂီၤထံးတၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. တလၢၤကီၢ်စဲၣ်ဖဲသ့ၣ်ဖြူစယါဝ့ၢ်နီၤ, ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်သ့ၣ်တဖၣ် ပှၤလဲၤခးဒီး drone မ့ၣ်ပိၢ်နီၤ, ပှၤလဲၤခးကၠိဒီးကျိဖးဒိၣ်က့နီၤ, မ့ၢ်ဒၣ်လၢ ရန်ကုန် Eagle EB နီၤ, ပှၤမၤမူဘၣ်နၤတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤ မဟါတနံၤနီၤ လါ February 5 သီ မုၢ် 5 သီအနံၤနီၤ ဖဲတလၢၤကီၢ်စဲၣ်သ့ၣ်စယၣ် အဝဲဒၣ်ဒုၣ်ဒါသုးမီၤစိရိၤ ရဲစခန်း န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ် လဲၤခးဝဲဒၣ် 60 မမ, လဲၤခးဝဲဒၣ် drone မ့ၢ်နီၤ, first drone အသုးကရၢသ့ၣ်တဖၣ်လဲၤခးဒီး drone ဒီး ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးအီၤန့ၣ် အနီၣ်ဂံၢ်နီၣ်ဒွးန့ၣ် ပှၤပာ်ပနီၣ်တန့ၢ်ဒံးဘၣ်နီၤ, အတၢ်သံတၢ်ဘၣ်ထံးအိၣ်ဒၣ်ဃီနီၤ, တၢ်မ့ၢ်တသ့ၣ်ညါနီၣ်ဂံၢ်နီၣ်ဒွးဒံးဘၣ်နီၤ. ပှၤလဲၤအနုာ်ခးတၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KNU နီၤ, ကညီဒီကလုာ်ကစၢၢ်ဖိကရၢ KNU န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် IAF နီၤ, IAF ဒီးဝဲဒၣ် ရန်ကုန် Eagle EB နီၤ, အဝဲဒၣ် EB ဒီးဝဲဒၣ် သ့ၣ်ညါမး သ့ၣ်ညါတၢ်နီၤ, ဒီးသ့ၣ်စယၣ် ပကဖ နီၤ, အ့တဂီၤ ပကဖ ဒီး ကဝၢ် ပကဖ, ဒီးဝ့ၢ်တကူၣ်လၢ ကလံၤစိးတပၤ, ဝ့ၢ်တကူၣ်ကလံၤစိးကီၢ်ရ့ၣ်နီၤ ပကဖ သုးပာ်ဖှိၣ်သ့ၣ်တဖၣ်မၤဝဲ လဲၤဒုးဖှိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါ February 2 သီအနံၤနာ်က့ ဖဲသ့ၣ်စယၣ်ဝ့ၢ်နီၤ ဖဲကၠီၣ်ပိာ်ကၠံကွံအကီၢ်ထံးနာ်က့န့ၣ် ဒုၣ်ဒါသုးမီၤစိရိၤအဂံၢ်ဘါအိၣ်ဝဲဒၣ်ပှၤ 15 ဂၤနီၤ, ဟဲကးဘူးတံၢ်ဝဲဒၣ်တၢ်လီၢ်ကဝီၤဖဲန့ၣ်ဘျီန့ၣ် ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်တိၢ်သဂၢၢ်ဝဲဒၣ်ပဝဲဒၣ် KNU နီၢ်ကစၢ်ဖိကရၢ လီၢ်ကဝီၤဖိဖဲန့ၣ်တဖၣ် ဒီးတၢ်ဒုးကဲထီၣ်ဝဲဒၣ်ဒီး မ့ၢ်လၢ ရန်ကုန် Eagle IAF နီၤ, ဒီးကၠဲၣ်ထိၣ် ပကဖ သ့ၣ်စယၣ် ပကဖ သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ် တံာ်တာ်ဝဲဒၣ်မံးနံး 30 ဃၣ်ဃၣ်နီၤ. တုၤလၢမုၢ်ဟါလီၤ 5 နၣ်ရံၣ်တခီဆၢကတီၢ်န့ၣ် ဒုၣ်ဒါသုးမီၤစိရိၤသုးတဖၣ်န့ၣ် ဂုၤက့ၤဝဲလၢခံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤဟဲထီၣ်လီၤပှၤ 15 ဂၤဒီး ခးလိာ်သးတံၢ်တၢ်မံးနံး 30 ညါ, 15 ဂၤန့ၣ် သုးမုၢ်အါဒံးဒီး မုၢ်ဟါနံၤဝဲတံၢ်အီၤဒီး ဖီၣ်သမူခဲလၢာ်န့ၣ်ဝံၤလၢာ်နီၤ. အဝဲမ့ၢ်လၢသုးက့တၢ်လီၢ်ကဝီၤတၢ်ဒုးကစီၣ်ပာ်ဖျါဖုၣ်ကိာ်ဖိတဘိနီၤ. ဒီးယကစးတဲဒၣ်လၢ ကိးဂၤလီၢ်ကဝီၤနီၤ, ကိးဂၤလီၢ်ကဝီၤန့ၣ်ဒီး ထီၣ်ရှဲလဲၣ်မၤပျီဒီးတၢ်လီၤထံၣ်န့ၢ်ဒီးဝဲကျိန့ၣ် ခိၣ် 600 ဘျဲၣ်ညါနီၤ. ဒီးကျိထဲန့ၣ်ညါန့ၣ် ဆှၢလီၤလၢစကဲမုၢ်ကွ့န့ၣ်နီၤ, ကိးညါဝဲလၢပှၤလၢစကဲမုၢ်ကွ့အဂီၢ်က့နီၤ. တဲဝဲဒၣ် ကိးဂၤလီၢ်ကဝီၤနီၤ, တၢ်ထီၣ်မၤရှဲလဲၣ်ပျီဝဲလီၢ်ကဝီၤ ဆၢကတီၢ်ခါန့ၣ်ဒီး ထံၣ်န့ၢ်ကဒီးဝဲဒၣ်ကျိ သ့န့ၢ်ဝဲဒၣ်ကျိမ့ၢ်နီၤ, ခဲလၢာ်န့ၣ် အိၣ်ဝဲဒၣ် 631 ခိၣ်နီၤ, ကျိဒိၣ်ကျိဆံးနီၤ. ကိးဂၤလီၢ်ကဝီၤ ဘၣ်လၢဝဲထီၣ်ရှဲလဲၣ်မၤပျီဝဲဒၣ်လီၢ်ကဝီၤဆၢကတီၢ်န့ၣ်နီၤ, ထံၣ်န့ၢ်ဒီးဝဲတၢ်စုကဝဲၤ အဝဲဒၣ် စုကဝဲၤခဲလၢာ်မ့ၢ်နီၤ, စုကဝဲၤအကလုာ်ကလုာ်န့ၣ် အိၣ်ဝဲဒၣ် 631 ခိၣ်နီၤ, သ့စံန့ၢ်ဝဲဒၣ်သ့န့ၢ်ဝဲဒၣ်န့ၣ်နီၤ, မ့ၢ်ဝဲဒၣ်လၢ MNDAA ပှၤကတိၤတၢ်ပၢ The Coast Guard တၢ်ကစီၣ်ပၢကျိၤသန့ ထုးထီၣ်လီၤတၢ်ကစီၣ်န့ၣ်လီၤနီၤ. 2024 နံၣ် လါ February 3 သီ မုၢ်ဃ့ၢ်လီၤအဆၢကတီၢ်နီၤ, အဝဲဒၣ် ကါတခိၣ်န့ၣ်ဒီး တၢ်တီထီၣ်ဝဲဒၣ်ကျိလၢကါပူၤန့ၣ် တစှၤဝဲဒၣ်, ဒီးလၢ မ့ၢ်ဝဲဒၣ်လၢကါန့ၣ် ကါလၢပှၤပြိထံကါတဒၣ် ခီဖျိကါပှၤပြိထံကါန့ၣ် ကါန့ၣ် အကဲသးပှၤတီသိကါနၤယဲနီၤ, အဝဲဒၣ်အဒၢဖးဒိၣ်ယဲန့ၣ်, ဘျီန့ၣ် ပှၤထံၣ်ဝဲလီၤဒီး ပှၤလဲၤတဲပၠးဝဲဒၣ်န့ၣ် ကိးဂၤသ့ၣ်တဖၣ်မ့ၢ်နီၤ, ကိးဂၤသုးမုၢ်ဒိၣ်န့ၣ် တဲပှၤထံၣ်န့ၢ်ဝဲဒၣ်ကျိဖဲကါတခိၣ်ပူၤန့ၣ် တစှၤဘၣ်နီၤ, ပှၤတဲပၠးဝဲသ့ၣ်လဲၤကွၢ်ဝဲနီၤ, လဲၤဃုသ့ၣ်ညါလဲၤကွၢ်လီၤဒီး အဝဲဒၣ်ထံၣ်ဝဲကျိဒီဒူၣ်ဒီထၢလီၤသ့န့ၢ်ဝဲန့ၣ်လီၤနီၤ. ကျိသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ် ပာ်ဖျါဝဲဒၣ်န့ၣ် Type 56 နီၤ, Mobile Rifle န့ၣ် 242 ခိၣ်နီၤ, Type 81 Mobile Rifle န့ၣ် 296 ခိၣ်တဒၣ် M4 နီၤ, 16 န့ၣ် Automatic Rifle န့ၣ် ဝဲမ့ၢ် AR လၢနီၤ, 28 ခိၣ်နီၤ, အမဲလၢသနာ် 17 ခိၣ်, အဝဲဒၣ် ကျိလၢပဟးခးလၢပှၢ်ပူၤမ့ၢ်နီၤ, ပဟးခးဝဲဒၣ်နီၤ, လဲၤလၢစ့ဘျီန့ၣ် 11 ခိၣ်ဒၣ်, တၢ်လဲၤလၢစ့ဘျီန့ၣ် ကမ့ၢ်လၢကျိလၢပှၤတ့လၢကစၢ်စုနီၤ, ကျိလၢပှၤတ့လၢကစၢ်စုန့ၣ် မ့ၢ်ဝဲဒၣ်ဒုၣ်ဒါသုးမီၤစိရိၤကျိဘၣ်ယဲနီၤ. ဒီး Type 69 ဒိပံ launcher နီၤ, အဝဲဒၣ် launcher န့ၣ် အဝဲဒၣ် 64 ခိၣ်နီၤ, sorry, အကျိ 24 ဖျၢၣ်နီၤ, တဲဝဲဒၣ် ကျိစဲးလီၢ်လံၤတခိၣ်ဒီး Type 56 အဝဲဒၣ် ကျိလၢအဖှံမ့ၢ်နီၤ, 13 ခိၣ်, Type 81 ကျိလၢအဖှံန့ၣ် ယဲၢ်ခိၣ်နီၤ, Type 08 အဝဲဒၣ် ကျိစဲးသနာ်န့ၣ် လွံၢ်ခိၣ်ဒီးနီၤ စ့လဲၣ်အပီၢ်စါနီၤ, ကျိဖိတခိၣ်နီၤ, 12 ဖီနွံ, အဝဲဒၣ် စဲးန့ၣ်တၢ်သမၣ်ခိၣ်မ့ၢ်နီၤ, အဝဲဒၣ်စဲးလးခံခိၣ်ဒီး 60 mortar န့ၣ် နွံခိၣ်နီၤ, ခီပညီဝဲဒၣ် 60 မမ နီၤ, 60 မမ နွံခိၣ်ဒီး Type 69 bazooka အဝဲဒၣ် တွန်းပို့ယါ န့ၣ် ခွံဖျၢၣ် အဝဲဒၣ်ကမ့ၢ်ဝဲဒၣ်လၢ RPG ယါတီၣ်နီၤ, ဒီးအဝဲဒၣ် bazooka သံန့ၣ် အဖျၢၣ် 10 နီၤ, ဒီး bazooka ပၠီခံဘိ, ကျိစဲးလးလၢ 12.7 န့ၣ် အပျီတခါနီၤ, ပှၤသ့န့ၢ်ဝဲဒၣ်န့ၣ်လီၤ. လၢအပူၤကွံာ်လါစနၣ်ရံၣ် 21 သီ အဆၢကတီၢ်န့ၣ် ဖဲကိးကးလီၢ်ကဝီၤနီၤ, မ့ၢ်ဝဲလၢအထူဒံးသၣ်တၢနီၤ, အထူဒံးသၣ်တ့ၢ်မးနီၤ, ဒုၣ်ဒါသုးမီၤစိရိၤန့ၣ် အဝဲဒၣ်ဘၣ်ဃးလၢ ပာ်စုကဝဲၤ ကျိစုကဝဲၤသ့ၣ်တဖၣ်န့ၣ်မး ဖီၣ်တန့ၢ်ဘၣ်နီၤ, ပှၤဆါတန့ၢ်ဘၣ်န့ၣ် ဟ့ၣ်ပလီၢ်ဒၣ်ဆၢကတီၢ်ခါန့ၣ်မးနီၤ, ကျိသ့ၣ်တဖၣ်န့ၣ် ပှၤကလဲၤပာ်ဖှိၣ်ဝဲဒီး ပှၤကလဲၤဆှၢဝဲတလီၢ်တီၤတီၤတီၤယါန့ၣ်ဃီနီၤ, ဒီးအဝဲဒၣ်မ့ၢ်လၢကိးကးလဲၤထီၣ်ရှဲလဲၣ်တၢ်ပျီတၢ်ခါထံၣ်ဘၣ်ဒီး သ့ဝဲကျးဃံကျါန့ၣ်လီၤ. တၢ်န့ၣ်တၢ်လီၢ်ကဝီၤန့ၣ်တခိၣ်န့ၣ် ကအိၣ်လၢဒုၣ်ဒါသုးမီၤစိရိၤ အပၢပြးလီၢ်ကဝီၤမးနီၤ, ခီပညီထုးထီၣ်တၢ်ကလုၢ်လၢ ကျိသ့ၣ်တဖၣ်န့ၣ် ပှၤဖီၣ်န့ၢ် ပြည်သူ့စစ် ဖီၣ်န့ၢ်မတၤဖီၣ်န့ၢ်နီၢ်ကဒီးဝဲန့ၣ်, အဝဲသ့ၣ်ကဖၣ်ခူသူၣ်ဝဲလီၤ ကလဲၤဆှၢတၢ်လီၢ် လဲၤဆှၢတပၢၢ်လီၤတပာ်ဝဲန့ၣ်, တုၤလၢကိးကးဟဲထီၣ်န့ၢ်လီၤန့ၣ် ကိးကးဟဲထီၣ်ရှဲလဲၣ်မၤပျီဝဲဘျီဒီး ကဲက့ၤကိးကးတၢ်ကၠီနီၤ, ကျိန့ၣ်တဆှၢမးနီၤ ကျိန့ၣ် ပာ်လီၤဝဲဃီန့ၣ် စှၤမးနီၤ ကျိဖးညၣ်န့ၣ် ဆှၢလီၤလၢစကဲမုၢ်ကန့ၣ် ခိၣ်ဃုကယၤဘျဲၣ်ဒံးတၢ်, လီၤလိၣ်ဝဲတၢ်တၢ်ယ့ဃုယ့ညါနီၤ တၢ်ယ့ဒ်ယပာ်ဖဲနီၣ်ဂံၢ် 100 န့ၣ်ဘၣ်လဲၣ်, ပယီၤမး အဝဲ 60-70 လီၤနီၤ တၢ်ယ့ဒီယ့န့ၣ် ဒီးယကစးတဲလၢ အဝဲ ရခၢၣ်ကီၢ်နီၤ, ရခၢၣ်သ့န့ၣ်ဒီး အဝဲဒၣ်သုးမီၤစိရိၤသုးကလၢၤဒီးခံဖျၢၣ်လံနီၤ, တဲဝဲဒၣ်ဖဲ ရခၢၣ်ကီၢ်စဲၣ်န့ၣ် ကၠီၣ်တီၤနီၤ, ဒုၣ်ဒါသုးမီၤစိရိၤ ခမရ 376 ဒီး ခမရ 378 အသုးကလၢၤခံတီၤန့ၣ် အ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲနီၤ, ဒီးဒုၣ်ဒါသုးမီၤစိရိၤအပှၤသ့ၣ်တဖၣ်န့ၣ် ဃ့ၢ်ထီၣ်ဒီးလၢ ဘ့ကလါဒံးကီၢ်နီၤ, အဝဲဒၣ်နဂ့ၢ်အိၣ်လၢ 100 လံနီၤ. တဲဝဲရခၢၣ်ကီၢ်စဲၣ်ဖဲကၠီၣ်တီၤ ဒုၣ်ဒါသုးမီၤစိရိၤဆီလီၤသးမ့ၢ်လၢ ခီၣ်ချ့သုးရ့ၣ်နီၤ ခမရ 376 ဒီးနီၤ လၢမၠၣ်အူတကပၤမ့ၢ်ဒုၣ်ဒါသုးမီၤစိရိၤ ခမရ 378 အသုးရ့ၣ်ခံရ့ၣ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့ရှဲလဲၣ်မၤဘျီခီလၢအလံအဂ့ၢ်န့ၣ်နီၤ အဝဲဒၣ်ညီနီၤ သုးပာ်ဖှိၣ်သၢဖု ပာ်ဖျါဝဲဒၣ်တၢ်ကစီၣ်လၢအဖိးသဲစးန့ၣ်လီၤနီၤ. ထုးထီၣ်ဒီးတၢ်ကစီၣ်လၢအဖိးသဲစးလီၤနီၤ. လါဖ့ၤဘြူၤအါရံၤ 2 သီ ဖဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ် ဖဲကၠီၣ်တီၤဒုၣ်ဒါသုးမီၤစိရိၤ အိၣ်ဆီလီၤသး စကစ 9 စုဒုၣ်စုတီၤဖီလာ်မ့ၢ်လၢ ခမရ 376 ဒီး ခမရ 376 နီၤ အသုးရ့ၣ်နီၤ အသုးရ့ၣ်ဒီတရ့ၣ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲခဲလၢာ်ဝံၤနီၤ ဒီးတကးဒံးဘၣ်လၢမၠၣ်အူဝ့ၢ်တကပၤ စကစ 9 စုဒုၣ်စုတီၤဖီလာ်မ့ၢ် ခမရ ခီၣ်ချ့သုးရ့ၣ် 378 သုးရ့ၣ်ဒီတရ့ၣ်နာ်က့န့ၣ် လၢဖ့ၤဘြူၤအါရံၤ 5 သီ ဖဲမဟါတနံၤ ဂီၤခီ 9 နၣ်ရံၣ် မံးနံး 30 အဆၢကတီၢ်န့ၣ် တၢ်သ့န့ၢ်ဝဲဒၣ်ခဲလၢာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢရခၢၣ်ကီၢ်စဲၣ် မ့ၢ်ဘျါ ကၠီၣ်တီၤမၠၣ်အူ ကီၢ်ဆၣ် မၠၣ်အူဝ့ၢ်တကပၤနီၤ ဒုၣ်ဒါသုးမီၤစိရိၤလၢအတၢ်တပာ်လီၤစုကဝဲၤသ့ၣ်တဖၣ်ဘၣ်န့ၣ်ယါ အိၣ်ထီၣ်ဒံးဘၣ်တနီၤန့ၣ် အ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ရှဲလဲၣ်မၤဘျီခဲလၢာ်န့ၣ်နီၤ တၢ်ဒုးကစဲးကဲထီၣ်ဆူၣ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဒၣ်တၢ်လီၢ်န့ၣ် ရသေ့တောင်နီၤ ပုဏ္ဏားကျွန်း ပုဏ္ဏားကျွန်းနီၤ ရမ်းဗြဲဒီး အါကီၢ်ဆၣ်ကိးပူၤနီၤ တၢ်လီၢ်သ့ၣ်တဖၣ်န့ၣ် တၢ်ဒုးကစဲးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပှၤသူဝဲဒၣ် ကဘီယူၤနီၤ လၢလၢထံတကပၤနာ်က့န့ၣ် ဟဲထီၣ်ဝဲဒၣ်ခးကၠိကျိဖးဒိၣ်အါဂီၢ်နီၤ ဟဲဝဲဒၣ်ခံကပၤန့ၣ် လၢခိတကပၤလၢထံတကပၤနီၤ ခိတကပၤလၢကလံၤကျါတကပၤ လၢကလံၤကျါတကပၤလၢထံကျါတကပၤမးနီၤ အဝဲဒၣ် ယံာ်ဒၣ်မးနီၤ ဟဲလၢ Navy ယံာ် ဟဲလၢအဝဲဒၣ် အဝဲဒၣ်လၢ ကလံၤကျါပၤယံာ်နီၤ မူကလိၤတကပၤယံာ် ကၠါန့ၣ်အဃိန့ၣ် မၤဝဲဒၣ်ဒုးဆူၣ်ဆူၣ်ကလဲာ်ဘၣ်ဆၣ်န့ၣ် ပှၤထီၣ်သ့ကွံာ်အစခါဝံၤတဖျၢၣ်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 နီၤ ဖဲမဟါတနံၤနာ်က့န့ၣ် တၢ်ရှဲဝဲန့ၣ်လၢ သုးခိးကီၢ်ဆၢအစခါနီၤ ယဲၢ်စခါသ့ၣ်တဖၣ်န့ၣ် တၢ်လီၢ်ခံတီၤန့ၣ် ရှဲဝဲန့ၣ်တဖျၢၣ်မးနီၤ မ့ၢ်ဒၣ်လၢ တောင်ပြိုလက်ဝဲ မးနီၤ လၢမီၤတီဝ့ၢ်လၢ တောင်ပြိုလက်ဝဲ မ့ၢ် တောင်ပြိုလက်ယာ ခီန့ၣ် လက်ဝဲ လက်ယာ သ့န့ၢ်ဝဲလံနီၤ တၢ်အိၣ်ထီၣ်လၢ လက်ဝဲ နီၤ တၢ်န့ၣ် အဝဲဒၣ် စခါန့ၣ်အိၣ်ခံဖျၢၣ်မးနီၤ ကစၢၢ်လီၤပှီၢ်နီၤ ကစၢၢ်လီၤပှီၢ် ကစၢၢ်လီၤတဆှုးန့ၣ်မးနီၤ တၢ်လီၢ်တတီၤန့ၣ် ကမ့ၢ်ဝဲဒၣ် ကစၢၢ်လီၤတဆှုးလီၤ ကိးဝဲလၢ တောင်ပြို န့ၣ် အဝဲဒၣ် အစခါန့ၣ်အိၣ်ခံဖျၢၣ် အိၣ်လၢကၠံၣ်ဆ့ၣ်တဖျၢၣ် လၢကၠံၣ်ဆွဲတဖျၢၣ် အဝဲဒၣ်လၢကၠံၣ်ဆွဲတဖျၢၣ်န့ၣ် ပှၤသ့န့ၢ်လံနီၤ လၢအဝဲဒၣ် အဝဲဒၣ်လၢ ကၠံၣ်ဆွဲတဖျၢၣ်န့ၣ် တန့ၢ်ဒံးဘၣ်နီၤ တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ ဒီးဒုၣ်ဒါသုးမီၤစိရိၤအပှၤလၢ အဃ့ၢ်ဃီၤဝဲလၢ ဘင်္ဂလားဒေ့ရှ်ကီၢ်န့ၣ် မဟါန့ၣ် ပှၤ 58 နီၤ ဒီးဃ့ၢ်ဃီၤဒီး ဖဲဒီးဝဲဒၣ် ပှၤထီၣ်သ့ဒၣ်ဝဲဒၣ် 378 376 အသုးကလၢၤတၢ်ဂ့ၢ်န့ၣ် ဃ့ၢ်ဃီၤဒၣ်ဝဲဖဲန့ၣ် ပာ်ဖှိၣ်ခဲလၢာ်အိၣ်ဒၣ်အကယၤလံတဒၣ် ပှၤသ့ၣ်တဖၣ်န့ၣ် ဘင်္ဂလားဒေ့ရှ်နာ်က့န့ၣ် အသးဖးဂ့ၤယါနီၤ အဝဲဒၣ်ဒုၣ်ဒါသုးမီၤစိရိၤပှၤသုးဖိဃ့ၢ်ဃီၤန့ၣ် ကူစါယါဘျါန့ၢ်ဝဲဒၣ် တလီၤကဆှၢက့ၤဝဲမးနီၤ ဒီး ဘင်္ဂလားဒေ့ရှ်ကီၢ်န့ၣ် သးဂ့ၤနၤတူၢ်လိာ်ဝဲဒၣ်ဒီး ရိုဟင်ဂျာ ဘင်္ဂလီနီၤ ရိုဟင်ဂျာဒုက္ခသည်သ့ၣ်တဖၣ်န့ၣ် အါမးဒီးတူၢ်လိာ်လၢကီၢ်ပူၤန့ၣ် အနီၢ်အဝဲသ့ၣ်န့ၣ် ကဲပှၤတကလုာ်ဃီလဲၣ်နၤ ကဲထီၣ်လၢပှၤတကလုာ်ဃီဒီး အိၣ်လၢကီၢ်ပယီၤပူၤ အိၣ်လၢရခၢၣ်ကီၢ်စဲၣ်ပူၤ ကဲထီၣ်လၢကီၢ်ပယီၤပူၤ အမ့ၢ်ပတ့ၢ်တအိၣ်က့ဘၣ် တၢ်လီၢ်ဟီၣ်ကဝီၤဖဲန့ၣ် တၢ်ဖးဆူညါနီၤ ဝဲပတဲတၢ်လီၢ်ဆူန့ၣ် ကိညါဒ်လၢနပၤန့ၣ် ဘၣ်ယၤယကနၣ်ဟီတၢ်ကစီၣ်န့ၣ် ဆူဒိၣ်ထီၣ်နၤ နလဲၤအိၣ်လၢကျါဒ်နမၤတဘၣ်နီတကၠိၢ်လၢၤဝဲန့ၣ် ကွၢ်လီၤမဲာ်သၣ်ဒီးကဲကီးလီၤသူဒီး တဲလီၤသးလၢကီးလီၤသူဖိဒီးတမ့ၢ်ဒီး အဒၣ်ဘင်္ဂလားဒေ့ရှ်တတူၢ်လိာ်နီၤ တဲဝဲနၤတမ့ၢ်ကီးလီၤသူန့ၣ် တမ့ၢ်လၢဝဲဒၣ် ပှၤဘင်္ဂလားဒေ့ရှ်ဖိဘၣ်နၤ ကမ့ၢ်ဝဲဒၣ်ပှၤကီၢ်ပယီၤဖိ က့ၤလၢကီၢ်ပယီၤဒီး ကီၢ်ပယီၤတတူၢ်လိာ်ဘၣ်နီၤ တၢ်ဂ့ၢ်တၢ်ကျိၤန့ၣ် ကဲသးလၢ အောင်ဆန်းစုကြည် လဲၣ်နီၤ ကန့ၣ်အဃိန့ၣ် အောင်ဆန်းစုကြည် နာ်က့န့ၣ် အတလီၤဆီဘၣ်နီၤ တၢ်လၢပယီၤန့ၣ် ဘၣ်ပယီၤလီၤနီၤ အနီၢ်နီၢ်န့ၣ် ဖဲအဝဲကဲ အနံၤအစိၤခါန့ၣ် ဖီအီၤ democracy န့ၣ် ပှၤကညီတၢ်ခွဲးတၢ်ယာ်န့ၣ် ကဘၣ်ဟ့ၣ်ဝဲမးနီၤ ဖဲကရၢထဲ တမ့ၢ်ဘၣ်တတူၢ်လိာ်ဝဲဘၣ် မ့ၢ်နီၢ်ကံၣ်ထီၣ်ဝံၤ ဖဲန့ၣ်ဆၢကတီၢ်န့ၣ် မ့ၢ်နၤအီၤလၢ ဒုၣ်ဒါသုးမီၤစိရိၤန့ၣ်လဲၤ ခးကံၣ်ထီၣ်ဝဲန့ၣ် ဘင်္ဂလီလီၤန့ၣ်နီၤ ဘင်္ဂလီဝဲဒၣ်တၢ်တအိၣ်နီတမံၤဒီး ပှၤနီၢ်ခးလီၤကံၣ်ဝဲန့ၣ် မ့ၢ်ဘၣ်လၢဝဲဒၣ်ရခၢၣ်ဒီး တၢ်မၤကွၢ်ဘူၣ်ဘၣ်န့ၣ် တၢ်ကစဲးတဲဒီးဖဲမၤန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ နာ်က့တအါဂၤဖိဘၣ်နီၤ နတဘျုးဂၤဖိက့ မဟါတနံၤန့ၣ် စးထီၣ်ဖဲမကွေးနီၤ မင်းတုန်းကီၢ်ဆၣ်ပူၤန့ၣ် သံဝဲဒၣ်ဃိးဂၤ, စစ်ကိုင်းကီၢ်ဒိၣ်လၢ ဆာင်းလင်းကြီး န့ၣ် နွံဂၤ, စစ်ကိုင်းကီၢ်ဒိၣ်လၢ မြင်းမူကီၢ်ဆၣ်ပူၤန့ၣ် သံဝဲခံဂၤနီၤ, စစ်ကိုင်းကီၢ်ဒိၣ်လၢ ဒီပဲယင်းကီၢ်ဆၣ်ပူၤန့ၣ် သံဝဲခံဂၤနီၤ, စစ်ကိုင်းကီၢ်ဒိၣ်လၢ ဘုတလင်ကီၢ်ဆၣ်န့ၣ် သံခံဂၤ, တနီသရံၣ်ကီၢ်ဒိၣ်လၢ ရေဖြူကီၢ်ဆၣ်ပူၤ သံဝဲသၢဂၤနီၤ. တၢ်ကစီၣ်တဘိန့ၣ် တတဲလၢၤဘၣ်မးန့ၣ် ပှၤလဲၤခးဒီး drone နီၤ, ဝဲဒၣ် PDF ဖိသ့ၣ်တဖၣ်လဲၤခးဝဲဒၣ် ဒုၣ်ဒါသုးမီၤစိရိၤအ ဂိတ်စခန်း ဝဲနီၤ ဒီး drone န့ၣ် သံဝဲဒၣ်သၢဂၤ, တၢ်ကစီၣ်တဘိန့ၣ်မ့ၢ်နီၤ အဝဲသုးက့လွံၢ်မး, ဒီးတနီသရံၣ်ကီၢ်လၢတနီသရံၣ်န့ၣ် သံဝဲတဂၤနီၤ, မန္တလေးကီၢ်ဒိၣ်လၢနထိကၠံန့ၣ် သံဝဲခံဂၤနီၤ, ပဲခူးကီၢ်ဒိၣ်လၢပီၣ်ခီကီၢ်ဆၣ်ပူၤန့ၣ် သံဝဲတဂၤ, ပဲခူးကီၢ်ဒိၣ်လၢမင်းလှကီၢ်ဆၣ်ပူၤန့ၣ် သံဝဲတဂၤနီၤ, ကချ့ၣ်ကီၢ်စဲၣ်လၢမိုးညှင်းပူၤန့ၣ် သံဝဲခံဂၤဒီးဖီၣ်သမူန့ၢ်ဝဲတဂၤနီၤ, ခဲလၢာ်မၤလံန့ၣ် သံဒီးဖီၣ်သမူန့ၢ်ဘၣ်န့ၣ် အိၣ်ဝဲ 31 ဂၤနီၤ, လၢပဝဲဒၣ်တၢ်ပၢဆှၢကရူၢ်လၢ PDF တပၤန့ၣ် လုၢ်ထီၣ်သးမုၢ်ထံပှၤကလုာ်အိၣ်တဂၤ, တၢ်လီၢ်န့ၣ်မ့ၢ်ဝဲဒၣ်လၢ စစ်ကိုင်းကီၢ်ဒိၣ်လၢဘုတလင်ကီၢ်ဆၣ်ပူၤနီၤ, အိၣ်ဝဲတဂၤနီၤ, တၢ်လီၢ်ဒီးနာ်က့န့ၣ် ဒုၣ်ဒါသုးမီၤစိရိၤနာ်က့သံခံဂၤက့နီၤ, PDF ဖိတဂၤန့ၣ် လုၢ်ထီၣ်သးမုၢ်ထံအိၣ်တဂၤက့နီၤ, အဝဲသ့ၣ်န့ၣ် ခးတၢ်ကိးမုၢ်နံၤ ဒုးတၢ်ကိးမုၢ်နံၤနီၤ, တၢ်လီၢ်ဒီးလဲၣ်ယမးနီၤ, မ့ၢ်တၢ်လီၢ်တတီၤမ့ၢ်တသံဘၣ်ဒီးသံတတီၤ, တတီၤမ့ၢ်တသံတတီၤနီၤ, တၢ်ကစီၣ်န့ၣ် ပှၤဝဲန့ၣ် ပှၤ ထီၣ်သ့မးနီၤ တၢ်လီၢ်နီၤ, ရခၢၣ်သ့, ဆ့န့ၣ်သ့, အဝဲဒၣ် ကချ့ၣ်နာ်က့သ့နီၤ, တၢ်ကစီၣ်န့ၣ် လီၤမၢ်လၢဝဲဒၣ်ကညီကီၢ်စဲၣ်မးတခါနီၤ, ကညီကီၢ်စဲၣ်ရဲၣ်ကျဲၤဘၣ်ဖဲလီၤ ကမၤဝဲ ဒ်လဲၣ်သ့ၣ်ညါဘၣ်နီၤ, ဒီးတဲလိာ်သးဒီးဝဲဒၣ် သုးခိၣ်ဆံသူးန့ၣ်ဘၣ်ဂီၢ်လံဧါ, သုးခိၣ်ဆံသူးဘၣ်ဂီၢ်ဘၣ်, တၢ်ကစီၣ်န့ၣ်ဟူထီၣ်လၢ အဝဲဒၣ်ပှၤကထီၣ်ရှဲ ရွှေကုက္ကို ဒီးအဝဲဒၣ် မြဝတီ ဒီး KK Park နီၤ ခဲလၢာ်လီၤ, ဟူထီၣ်ယဲၢ်နပၤနီၤ, မ့ၢ်ပှၤကထီၣ်ရှဲဖိဖဲန့ၣ် ဝဲဒၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ကမၤလဲၤပာ်ဖှိၣ်မၤသကိးဖဲန့ၣ်ဒီး ပာ်ဖှိၣ်မၤသကိးဒီးမၤလဲၣ်နီၤ, မ့ၢ်ပာ်ဖှိၣ်မၤ တရူးဒုးထဲနုာ်လီၤခးဝဲလၢကစၢ်ဘၣ်အံၤနီၤ, အိၣ်လီၤလၢ ဒီးလၢ မင်းအောင်လှိုင် နာ်က့န့ၣ် ကထီၣ်ခးရှဲဝဲက့နီၤ, ထဲပှၤကထီၣ်ရှဲက့ၤတၢ်လီၢ်ကျါန့ၣ် မ့ၢ်မ့ၢ်ဂ့ၤ ကန့ၣ်ဒုး သုးခိၣ်ဆံသူးကနၤနီၤ, တၢ်ကစီၣ်တထံၣ်အီၤနီတပူၤဒံးဘၣ်နီၤ, ဝဲဒၣ်ကညီကီၢ်စဲၣ်ပူၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလၢနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.